ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ Sunday လါ July ထီၣ် 26 သီ 7 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါ တဲဒုးသ့ၣ်ညါစုလိာ်သကိးပသးဘၣ်ဃးဒီး တရိမဲာ်ခိၣ်ကျၢၢ်သီ စီၤဘီကၠီဟဲကိးဖုဘီ မ့ၢ်ခိၣ်နၢ်ဒ်လဲၣ်တဂၤအဂ့ၢ်န့ၣ်လီၤ. လါယူၤလံထီၣ်ဝဲ 26 သီ 7 လါ 2026 နီၤ, သုးခိၣ်ကျၢၢ်စိ စီၤဘီကၠီဟဲ လၢအဟံးထီၣ်ဖီၣ်ထီၣ်က့ၤမူဒါ ဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တရိမဲာ်ခိၣ်ကျၢၢ်အသိး သိးအံၤန့ၣ် လၢကညီတၢ်ပၢၢ်ဆၢတကတီၢ်အပူၤ မ့ၢ်ခိၣ်နၢ်တဂၤလၢ အိၣ်ဒီးတၢ်သူၣ်ဒူသးဒူ အိၣ်ဆၢထီၣ်ဂၢၢ်ဂၢၢ်ကျၢၤကျၢၤလၢ ထံဖိကီၢ်ဖိကမျၢၢ်ဂီၢ်အသိး, မ့ၢ်ခိၣ်နၢ်တဂၤလၢဘၣ်တၢ်သ့ၣ်ညါအီၤအါဝဲအဂ့ၢ်န့ၣ်လီၤ. တရိမဲာ်ခိၣ်ကျၢၢ်လီၢ်လံၤ သုးခိၣ်ကျၢၢ်စိ စီၤကၠီၤနံၤ အတၢ်အိၣ်ဆူၣ်အိၣ်ချ့အတၢ်အိၣ်သးအဃိ ဖဲအပူၤကွံာ်လါမ့ၤအခါ လၢသုးမုၢ်ဒိၣ် တၢ်အိၣ်ဖှိၣ်တၢ်ဆၢတဲာ်အံၤတဆှီ လီၢ်ခၢၣ်သးတၢ်ဒီသဒၢဝဲၤကျိၤတၢ်ဆၢတဲာ်လီၤအဖီခိၣ် စးထီၣ်ဖဲန့ၣ် တရိမဲာ်ခိၣ်ကျၢၢ်ခံ သုးခိၣ်ကျၢၢ်စိ စီၤဘီကၠီၤဟဲ စးထီၣ်ဟံးထီၣ်ဖီၣ်ထီၣ်က့ၤမူဒါန့ၣ်လီၤ. တရိမဲာ်ခိၣ်ကျၢၢ်သီ စီၤဘီကၠီၤဟဲလၢ အသးနံၣ်အိၣ်ဝဲ 62 နံၣ်အံၤ အိၣ်ဖျဲၣ်ထီၣ်ဝဲလၢ KNU မူတြီၤကီၢ်ရ့ၣ်သုးက့ယဲၢ် လူၢ်သီကီၢ်ဆၣ် ဒ့ၣ်မုၢ်ဒၢကရူၢ် သဒါဒၢသဝီပူၤ, ဒီးအဝဲန့ၣ်အဒီပုၢ်ဝဲၢ်အိၣ်ဝဲခွံဂၤအကျါ မ့ၢ်ဝဲပှၤနွံဂၤတဂၤန့ၣ်လီၤ. ဒီးဖဲအထီၣ်ဝဲ စီၤကၠိ စီၤဖုၣ်ကၠိလၢသဝီ ဖၠၣ်လ့ဖၠၣ်တဲာ်လွံၢ်တဲာ်အစိၤအခါန့ၣ် ဘၣ်တၢ်ဘၣ်စံးတၢ်ဒုးတၢ်ယၤတခီခီဒီး ဖၠၣ်ကၠိတခီခီန့ၣ်လီၤ. ဒီးထီၣ်ဝဲ ထီၣ်ဖၠၣ်ကၠိတခီခီန့ၣ်လီၤ. ဖဲန့ၣ်တဆီ ဖျိထီၣ်ဝဲ တီၤထီကၠိအံၤ ဖဲ ခွ့ဘီလူၢ်ဝံၤတဘျီဃီဖဲ 1982 နံၣ်အခါန့ၣ် နုာ်လီၤဝဲလၢသုးကျါန့ၣ်လီၤ. ဒီးဖဲအနုာ်လီၤမၤတၢ်ပၢၢ်ဆၢန့ၣ် အနံၣ် 30 ဘျဲၣ်ဘျီ တဆီဘၣ်တဆီဘၣ်တၢ်ဟ့ၣ်မူဒါအီၤ ဒ်တၢ်သိၣ်လိအသုးရ့ၣ်ခိၣ် သုးက့ယဲၢ်အဒုးယၤခိၣ် ထုးဃီၤဝဲဒၣ်လၢသုးက့ခိၣ်ပတီၢ်ညါန့ၣ်လီၤ. ဘၣ်ဃးဒီးအတူၢ်ခီၣ်ပာ်သးလၢတၢ်ပၢၢ်ဆၢအံၤအပူၤန့ၣ် ဖဲအပူၤကွံာ် ဖဲတၢ်လဲၤထံၣ်လိာ်သံကွၢ်ဒီးအီၤအခါ အဝဲစံးတ့ၢ်ဝဲဒၣ်ဒ်အံၤန့ၣ်လီၤ. မ့ၢ်ဘၣ်တဲလၢတၢ်ပၢၢ်ဆၢန့ၣ် တၢ်လၢတအိၣ်ဒီးတၢ်တုၤသိးထဲသိးဘၣ်န့ၣ် ပဘၣ်ဆၢထၢၣ်ဒီးထီဒါအီၤ, ပဘၣ်က့ၤမၤပှဲၤအီၤလၢတၢ်တုၤသိးထဲသိးလီၤ. ပဒိၣ်လၢအတီခိၣ်ရိၣ်မဲ တၢ်လၢကျိၤကျဲတဘၣ်ဝဲဘၣ်အံၤ အလီၢ်အိၣ်လၢပကဘၣ်မၤလီၤပှီၢ်ကွံာ်အီၤ ဒီးပကဘၣ်ဒုးလီၤ ဒုးအိၣ်ထီၣ်ပဒိၣ်လၢအသီလီၤ. တၢ်ပၢၢ်ဆၢစံးတၢ်န့ၣ် ပကဘၣ်အိၣ်ဒီး ပကဘၣ်ဟံးထီၣ်န့ၢ် ဟံးန့ၢ်က့ၤပပှၤကလုာ်အတၢ်ခွဲးတၢ်ယာ်လီၤ. အခီပညီ တၢ်ခွဲးတၢ်ယာ်လၢပဝဲကညီဖိကြၢးဒိးန့ၢ်ဝဲအံၤ ပကဘၣ်ဒုးန့ၢ်က့ၤအီၤလီၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဒ်န့ၣ်အသိးအဝဲန့ၣ် တၢ်တုၤသိးထဲသိး နီၢ်ကစၢ်တၢ်စံၣ်ညီၣ်ပၢလီၤသးလၢ ထံဖိကီၢ်ဖိ မိၣ်န့ၢ်သးလီဒီး ကြၢးဒိးန့ၢ်ဘၣ်ဝဲအံၤ အဝဲ တဲဃာ်အတၢ်ပညိၣ် ဟူးဂဲၤတ့ၢ်ဝဲလၢ ကျၢၤမုစုလၢတၢ်ပၢၢ်ဆၢအတၢ်ဟူးတၢ်ဂဲၤဒီး တကတီၢ်ပူၤန့ၣ် ပှၤအါဂၤထံၣ်ဒီးသ့ၣ်ညါန့ၣ်လီၤ. တကးဒံးဘၣ် တရိမဲာ်ခိၣ်ကျၢၢ် စီၤဘီကၠီၤဟဲအံၤ အိၣ်ဒီးတၢ်ဂံၢ်ဆူၣ်အခါလၢ ရ့လိာ်သးဒီးသုးမုၢ်သံၣ်ဘိ ထံဖိကီၢ်ဖိကမျၢၢ်ဘူးဘူးတံၢ်တံၢ်အမဲာ်ညါ လၢဒုးယၤတကပၤစ့ၢ်ကီး မ့ၢ်ပှၤလၢအတၢ်လဲၤခီဖျိအါဝဲတဂၤအဃိ မူဒါလၢအဟံးထီၣ်ဖီၣ်ထီၣ်ဝဲအံၤ ကြၢးဝဲဒီးအီၤအဂ့ၢ်န့ၣ် သုးက့တၢ သုးက့ခိၣ် စီၤမၠ့ၣ်ထွ့စံးဝဲဒၣ်စ့ၢ်ကီးန့ၣ်လီၤ. ဖုဘီန့ၣ် ယစဲးအီၤဒိၣ်မးဒီး ယထီၣ်ခးအီၤမျးကယၤပှဲၤပှဲၤလီၤ. ဘၣ်မနုၤဃိလဲၣ်အဝဲန့ၣ် လၢဒုးယၤတကပၤန့ၣ် အဖျဲးထီၣ်ဘးစ့ၢ်ကီးဝဲ သုး သိဒူဆိတၢ်မၤလိ, မ့ၢ်ဝံၤဖုဘီန့ၣ် နရ့အီၤဘူးဘူးတံၢ်တံၢ်သ့, ပၢ်ပှၤဒ်သိးပုၢ်တဂၤအသိး မ့ၢ်ဝံၤအဝဲန့ၣ် တပာ်ထီၣ်ထီအသးဘၣ်. သုးခိၣ်မ့ၢ်ဂ့ၤ, သုးဖိမ့ၢ်ဂ့ၤ, တပဲာ်ထံနီၤဖးဝဲဘၣ်. ထံဖိကီၢ်ဖိစ့ၢ်ကီးဒ်န့ၣ်လီၤ. ဟံးစုနဲၣ်ကျဲဝဲတၢ်ထီဘိန့ၣ်လီၤ. မ့ၢ်ဝံၤစးထီၣ်လၢအဖီၣ်သုးရိမဲခိၣ်ကျၢၢ်ခံအခါန့ၣ်စ့ၢ်ကီး, ဟးဆှၢတၢ်လၢသုးက့ကိးဘ့ၣ်ဒဲးန့ၣ်လီၤ. လၢကလုာ်ဒူၣ်တၢ်လီၢ်အဂၤစ့ၢ်ကီး လဲၤဝဲအိၣ်ဝဲဒၣ်န့ၣ်လီၤ. အဃိ ယထံၣ်လၢအကြၢးဒီးမူဒါတခါအံၤ ဒီးယပာ်ကဲအီၤဒိၣ်မးလီၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. တကးဒံးဘၣ် တချုးအဝဲဟံးထီၣ်ဖီၣ်ထီၣ် သုးရိမဲခိၣ်ကျၢၢ်မူဒါဒံးဘၣ်, ဖဲအမ့ၢ်သုးရိမဲခိၣ်ကျၢၢ်ခံခါစ့ၢ်ကီး KNU ဟီၣ်ကဝီၤတၢ်လီၢ် လၢတၢ်မဲာ်ညါ ဘၣ်ကီဘၣ်ခဲဒဲကဝီၤလီၢ်အိၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢတၢ်လီၢ်လၢအဝဲလဲၤတုၤတဖၣ်န့ၣ် ထံၣ်ဘၣ်လၢ ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်သူၣ်ဘီၣ်သးစၢ်ကၠိဖိဒီး ကမျၢၢ်ထံဖိကီၢ်ဖိအိၣ်ဝဲဒၣ်န့ၣ်လီၤ. ဘၣ်ဃးသုးရိမဲခိၣ်ကျၢၢ်ခံ စီၤဘီကၠီၤဟဲအံၤ ဟံးထီၣ်ဖီၣ်ထီၣ်က့ၤမူဒါလၢသုးရိမဲခိၣ်ကျၢၢ်အံၤ ကညီပိာ်မုၣ်ကရၢ KWO ကရၢခိၣ် နီၢ်ကညီဖီစ့ၢ်ကီးစံးဝဲလၢ နီၢ်ကီၢ်န့ၣ် အဝဲထီၣ်န့ၢ်ခံလါဘျဲၣ်လံ. စးထီၣ်လၢလါမ့ၤအခါန့ၣ် ဘၣ်ဆၣ်တၢ်ကစီၣ်န့ၣ် ဟးထီၣ်က့ၤဝဲဖဲတလါအံၤန့ၣ်လီၤ. ပသးခုလၢအထီၣ်ဘၣ်ဝဲတၢ်လီၢ်ဝဲအံၤန့ၣ် ဘၣ်မနုၤလဲၣ်န့ၣ် အကြၢးကီၢ်ဝဲဒီးမူဒါလီၢ်လၤတခါအံၤန့ၣ်လီၤ. အဝဲအိၣ်ဒီးတၢ်လဲၤခီဖျိလၢသုးတၢ်ဖံးတၢ်မၤပူၤတကးဒံးဘၣ်, အဲၣ်ထံဖိကီၢ်ဖိကမျၢၢ်ဒီးပာ်လုၢ်ပာ်ပှ့ၤဝဲပှၤကိးဂၤဒဲး အတၢ်ပၣ်ဃုာ်တဖၣ် မ့ၢ်ကွၢ်လၢပိာ်မုၣ်ကရၢတကပၤန့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပိာ်မုၣ်တဖၣ်လီၤ. ဟ့ၣ်ဂံၢ်ဟ့ၣ်ဘါဝဲခိၣ်နၢ်သုးမုၢ်ဒိၣ်သ့ၣ်တဖၣ် အဲၣ်ပှၤဒ်ဖိလံၤအသိး အတူၢ်လိာ်ဝဲတၢ်ဟ့ၣ်ကူၣ်ဟ့ၣ်ဖး တၢ်ပဲာ်ထံနီၤဖးတဖၣ် တၢ်လၢအဘၣ်အကမၣ်တဖၣ်န့ၣ် နတဲသကိးဒီးအီၤသ့လီၤ. အဝဲအဲၣ်ဒိးလၢ ထံဖိကီၢ်ဖိကမျၢၢ်တဖၣ်န့ၣ် ကအိၣ်ဘၣ်ဝဲဒီး နီၢ်ကစၢ်တၢ်စံၣ်ညီၣ်ပၢလီၤသး, အဝဲမ့ၢ်တထီၣ်ဘၣ်ဒံးသုးရိမဲခိၣ်ကျၢၢ်ဘၣ်အခါန့ၣ် အဝဲဂဲၤလိာ်တ့ၢ်ဝဲလၢတၢ်ဟူးတၢ်ဂဲၤတဖၣ်န့ၣ် အိၣ်ဖျါဝဲလီၤ. ဒီးအဝဲနာ်ဝဲလၢကညီတၢ်ပၢၢ်ဆၢန့ၣ် မ့ၢ်တၢ်ပၢၢ်ဆၢလၢအတီအတြၢ်အဃိ အဝဲဂုာ်ကျဲးစၢးမၤဝဲတသ့ဖဲအသ့ ဒ်အမူဒါဘၣ်အီၤအသိးန့ၣ်လီၤ. အဂ့ၢ်န့ၣ်စံးဝဲန့ၣ်လီၤ. သုးရိမဲခိၣ်ကျၢၢ်စီၤဘီကၠီၤဟဲအံၤ လၢတချုးဟံးန့ၢ် တၢ်စိတၢ်ကမီၤဒံးဘၣ်အခါ လၢတချုးသုးဟံးန့ၢ်တၢ်စိတၢ်ကမီၤဒံးဘၣ်အခါ မ့ၢ်ဂ့ၤ, သုးဟံးန့ၢ်တၢ်စိတၢ်ကမီၤဝံၤ လီၢ်ခံမ့ၢ်ဂ့ၤ, လၢတၢ်ပၢၢ်ဆၢဒီတကတီၢ်ပူၤ အိၣ်ဆၢထၢၣ်ဝဲလၢ ဝဲလိၤလိၤဘျၢဘျၢန့ၣ်လီၤ. တကးဒံးဘၣ် အဝဲန့ၣ်မ့ၢ်ပှၤတဂၤလၢ အိၣ်ဒီးတၢ်ထံၣ်စိလၢအဂ့ၤ ဃုာ်ဒီးသုးဂ့ၢ်ဝီအမဲာ်ညါလၢထံရူၢ်ကီၢ်သဲးဂ့ၢ်ဝီအဂီၢ်စ့ၢ်ကီး ကဲဘျုးဝဲခံကပၤလၢာ်လီၤ. ဒီးဘၣ်ဆၣ်ကညီဖီၣ်စုကဝဲၤကရူၢ် ဆၣ်ကိာ်ဖုအဒူၣ်အကျါ လၢကလံၤကျါတၢ်ဖံးတၢ်မၤတၢ်ဘျးစဲအဃိ မ့ၢ်တၢ်အကါဒိၣ်တခါလၢ အကဘၣ်ပလီၢ်အသးဘၣ်ဃးတၢ်ဂ့ၢ်အံၤအဂ့ၢ်န့ၣ် KNU ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤတဂၤစ့ၢ်ကီး ပဲာ်ထံနီၤဖးဒီးဟ့ၣ်ဝဲတၢ်ထံၣ်ဒ်န့ၣ်လီၤ. အဝဲန့ၣ် အတၢ်ထံၣ်ဖးဂ့ၤညါ အသကိးလၢအဂ့ၤမ့ၢ်အိၣ်ဒီး ဒ်အကူၣ်ထီၣ်ဝဲအသိး ပှၤမၤကဲထီၣ်လိၣ်ထီၣ်စၢၤအီၤ, ပှၤမၤဖျါထီၣ်စၢၤအီၤ အမိၢ်လံၤမိၢ်ပှၢ်တုၤလီၤ မ့ၢ်အိၣ်န့ၣ် တမ့ၢ်ထဲလၢသုးဂ့ၢ်ဝီအဂီၢ်ဘၣ်, လၢထံရူၢ်ကီၢ်သဲးအဂီၢ်စ့ၢ်ကီး ယဆိကမိၣ်ကကဲဘျုးဖးဒိၣ်ဒီး မ့ၢ်တၢ်လီၤသူၣ်မံသးမုာ်ဖးဒိၣ်လီၤ. လၢအဂၤတမံၤန့ၣ် ဖဲတၢ်ပၢၢ်ဆၢအကတီၢ်ပူၤအံၤ ကျိချံပှၤသၣ်သ့ၣ်တဖၣ်ကလိၣ်ဝဲအါမးလီၤ. ပှၤဆီၣ်ထွဲမၤစၢၤတၢ်တဖၣ် ကဟဲအါဝဲကပၤဒီး ဖဲန့ၣ်တံၤသကိးလၢအတကဆှီဘၣ်စ့ၢ်ကီး ကပၣ်ဃုာ်ဝဲသ့သ့လီၤ. အဃိ ဒ်သိးတံၤသကိးလၢအတကဆှီဘၣ်တဖၣ် အတၢ်ဆီၣ်ထွဲမၤစၢၤသုတပၣ်ဃုာ်တဂ့ၤအဂီၢ်န့ၣ် အကါဒိၣ်ဝဲဒိၣ်မးလၢ အကပလီၢ်အသးအဂ့ၢ်စံးဝဲန့ၣ်လီၤ. သုးရိၣ်မဲာ်ခိၣ်ကျၢၢ်စီၤဘီကၠီၤဟဲအံၤ မ့ၢ်ခိၣ်နၢ်တဂၤလၢ အတၢ်ဆၢထၢၣ်ဂၢၢ်ကျၢၤအဃိ ထံၣ်ဘၣ်လၢကမျၢၢ်ထံဖိကီၢ်ဖိ သုးဖိသံၣ်ဖိ ဃုာ်ဒီးပှၤလၢအမၤသကိးတၢ်ဒီး အဝဲသ့ၣ်တဖၣ် ပာ်ဂံၢ်ပာ်ဘါအီၤလၢ တၢ်ပၢၢ်ဆၢတၢ်ဂဲၤလိာ်ပူၤဒိၣ်မးအသိး ကညီကလုာ်အမဲာ်ညါ ကလုာ်ဒူၣ်လၢအဂၤသ့ၣ်တဖၣ်စ့ၢ်ကီး ယူးယီၣ်ပာ်ကဲအီၤန့ၣ်လီၤ. ဒ်ကမျၢၢ်ထံဖိကီၢ်ဖိတနီၤ ပဲာ်ထံနီၤဖးအိၣ်ဝဲအသိးန့ၣ် သုးရိၣ်မဲၢ်ခိၣ်ကျၢၢ်စီၤဘီကၠီၤဟဲအံၤ အပူၤကွံာ် ဖဲအမ့ၢ်တ့ၢ်ဝဲ KNLA သုးရိၣ်မဲၢ်ခိၣ်ကျၢၢ်ခံအခါစ့ၢ်ကီး လၢအတၢ်တီခိၣ်ရိၣ်မဲ အတၢ်ဟံးစုနဲၣ်ကျဲအံၤအဃိ သုးက့ကိးဘ့ၣ်ဒဲး ဟီၣ်ကဝီၤတၢ်လီၢ်လၢအပူၤကွံာ် ပယီၤသုးကလၢၤ အိၣ်ဆီလီၤသး ဂီၢ်မုၢ်ဂီၢ်ပၤအံၤ ဘၣ်လီၤကွံာ်ဝဲအါမးန့ၣ်လီၤ. တကးဒံးဘၣ် KNU တၢ်ပၢဟီၣ်ကဝီၤလၢတၢ်ဒုးတၢ်ယၤ က့ၤကဲထီၣ်ကဒါက့ၤန့ၢ်ဝဲ ယဲၢ်နံၣ်ဘျဲၣ်အံၤန့ၣ် ခါလၢကဟဲတၢ်ဒုးတၢ်ယၤအမဲာ်ညါ ကဟဲလဲၢ်ထီၣ်ဒိၣ်ထီၣ်ဒံးအလီၢ်သ့ဝဲအဂ့ၢ် တၢ်ပဲာ်ထံနီၤဖး စံးဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ကညီဖီၣ်စုကဝဲၤကရူၢ်ကရၢလၢလီၤမုၢ်ပြံပြါတဖၣ် ကဒဲကဒဲအဘၢၣ်စၢၤ ဒ်သိးတၢ်သဘံၣ်သဘုၣ် သုတအိၣ်ထီၣ်လၢၤတဂ့ၤဒီး ကအိၣ်ကဒါက့ၤ တဒူၣ်ဃီတထၢဃီအဂီၢ် အဝဲ ကဆဲးဟံးထီၣ်ဖီၣ်ထီၣ်မၤဝဲဒ်လဲၣ်န့ၣ် မ့ၢ်တၢ်တခါလၢပှၤအါဂၤအဲၣ်ဒိးသ့ၣ်ညါဒီး အိၣ်ခိးကွၢ်လၢ်ဘၣ်ဃးဝဲတၢ်ဂ့ၢ်အံၤန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီး သုးရိၣ်မဲၢ်ခိၣ်ကျၢၢ် စီၤဘီကၠီၤဟဲ ကိးဖုဘီအံၤ မ့ၢ်ပှၤတဂၤလၢအအိၣ်ဒီးတၢ်လဲၤခီဖျိလၢထံရူၢ်ကီၢ်သဲးမ့ၢ်ဂ့ၤ လၢဘၣ်ဃးဒီးဒုးယၤတကပၤမ့ၢ်ဂ့ၤ လၢအတၢ်လဲၤခီဖျိအနံၣ် 40 ဘျဲၣ်အပူၤအံၤန့ၣ် မ့ၢ်ပှၤတဂၤဒ်လဲၣ်အဂ့ၢ်န့ၣ် မ့ၢ်ဝဲဒၣ် အဂ့ၢ်အကျိၤဒီး တၢ်ပာ်ဖျါထီၣ်ဝဲ အဂ့ၢ်အကျိၤအတၢ်အိၣ်သးန့ၣ်လီၤ. ဒီးအဝဲမ့ၢ်ပှၤဒ်လဲၣ်တဂၤလဲၣ်အဂ့ၢ်စ့ၢ်ကီးနီၤ အဝဲ ဘၣ်တၢ်ပာ်ဖျါဒီးနီၤ ဒုးသ့ၣ်ညါဝဲပှၤဒ်အံၤလီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီး ပဝဲ ပခိၣ်နၢ်လၢအထီၣ်သီမ့ၢ်ဝဲ စီၤဘီကၠီၤဟဲကိးဖုဘီအံၤနီၤ မ့ၢ်ပှၤတဂၤလၢ ထံဖိကီၢ်ဖိအဲၣ်အီၤဒိၣ်မးဒီး ကြၢးဝဲကီၢ်ဝဲဒီးမူဒါတခါအံၤဒီး အဝဲမ့ၢ်တ့ၢ်ပှၤဒ်လဲၣ်တဂၤအဂ့ၢ်န့ၣ်နီၤ အဝဲ တၢ် ထံၣ်ဒီးသ့ၣ်ညါဝဲဒၣ်နီၤ အတၢ်အိၣ်သးဖျိဖျိဖျါဖျါဒ်န့ၣ်လီၤ. ကဲ တၢ်ဘျုးကိးဂၤဒဲးန့ၣ်လီၤနီၤ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ.